ကစၢ်ယွၤဘျုးဖှိၣ်ဒိၣ်မးနီၤ, တနံၣ်ညါအံၤ 2023 မုၢ်မုၢ်နံၤန့ၣ် တၢ်ထိၣ်ထိၣ်ဂဲၤယသးလၢ ယအဲၣ်ဒိးအုၣ်ယသးလၢယမိၢ်အဂ့ၢ်တစဲးဖိ အဃိဒီး ယအဲၣ်ဒိးလၢပှၤကနၢ်ဟူဘၣ်လၢမုၢ်မုၢ်နံၤလၢကဲထီၣ်တၢ်ဘျုးတၢ်ဖှိၣ်အဂီၢ်စ့ၢ်ကီးလီၤ. အဝဲကတိၤဒိ 14 တၢန့ၣ် တဲဝဲဒၣ် ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်ဟံၣ်, ပှၤဟးဂီၤဖိန့ၣ် မၤဟးဂီၤလၢမၤလီၤပှီၢ်လၢအစုလီၤ. အဃိန့ၣ် ယအဲၣ်ဒိးတဲမိၢ်လၢအကူၣ်တၢ်သ့န့ၣ် မၤထီၣ်အဟံၣ်လီၤ. ယအဲၣ်ဒိးတဲယမိၢ်ဂ့ၢ်ကဲး, ယပၢပဒီပုၢ်ဝဲၢ်န့ၣ် အိၣ်ဝဲအဂၤ 10, ယမိၢ်န့ၣ် အဝဲ စးလၢယပၢ်တအိၣ်လၢၤဘၣ်န့ၣ်, ဖဲယမိၢ်တအိၣ်လၢၤဘၣ်အခါန့ၣ် ယကအိၣ်ဒၣ်ဖဲ 7 နံၣ် 8 နံၣ် ဆီခိၣ်ညါန့ၣ်လီၤနီၤ. ယပုၢ်န့ၣ်အိၣ်လၢယဖီလာ်သၢဂၤဒံး, ယပုၢ်အိၣ်လၢယဖီလာ်သၢဂၤနီၤ, သၢဂၤအဃိန့ၣ် အဝဲ ယကွၢ်က့ၤယမိၢ်တဂၤန့ၣ် လၢပဝဲဖိလံၤတဖၣ် ကအီၣ်ဘၣ်အီဘၣ်, ကကူဘၣ်သိးဘၣ်, ကမၤလိမၤဒိးဘၣ်တၢ်န့ၣ် ယမိၢ်န့ၣ် ကဲပှၤဆါတၢ်, အိၣ်လၢကၠိမဲာ်ညါန့ၣ် တ့ထီၣ်ဆါထီၣ်တဆါတၢ်, ကိးမုၢ်နံၤဒဲး ကိးမုၢ်နၤဒဲးန့ၣ် အဝဲတ့ကိၢ်, တ့ဝဲကိၢ်ဘိၣ်နီၤ, ဝံၤဒီး ကၠီၣ်ဆါဝဲ ဘူးသံကၠီၣ်တဘျီဘျီ, ကိၢ်ဆဲးသိတဘျီဘျီ, ဒီး အဝဲ ကၠီၣ်ကိၢ်န့ၣ်ဘၣ်ဘျီမ့ၢ်မ့ၢ်လဲၣ်, ဒီးမုၢ်ဝါန့ၣ် အဝဲလဲၤဆါကိၢ်, ဒီးဘၣ်ဘျီန့ၣ် ဘၣ်ကၠီၣ်ကိၢ်န့ၣ် ဘၣ်ပျုၢ်အီၤဒီးဖိ, ဘၣ်ကၠီၣ်ဝဲကိၢ်, ဘၣ်လုၢ်အီၣ်ပှၤန့ၣ် နးနးကလံၤ ယပၢ်တအိၣ်လၢၤဘၣ်. အဝဲအဃိန့ၣ် ယသ့ၣ်နီၣ်ထီၣ်က့ၤအီၤလၢမုၢ်မုၢ်နံၤတနံၣ်ညါအံၤန့ၣ်, အိၣ်တဘျီန့ၣ် ယမိၢ်ဆါတၢ်လီၤ, ဒီးတၢ်ကၠိထံဒိၣ်ဒီးပှၤကၠိတထီၣ်ဘၣ်, ကၠိတကၠိဖဲကၠိတထီၣ်လၢၤဘၣ်အခါန့ၣ်, ယမိၢ်တဲယၤ ဟးဆါဝဲကိၢ်မး, ဒီးဆါတဆါယၤ, ယတီထီၣ်ဝဲကိၢ်လံာ်ဘါတဘ့ၣ်, အဖီခိၣ်ယပာ်တခိၣ်မး ယဟးဆါတၢ် ယသးပ့ၤနီၣ်န့ၢ်ဘၣ်နီၤ, ယဆါတၢ်န့ၣ်, အခါန့ၣ်ကိၢ်န့ၣ်အိၣ်ဒၣ်ငါးပြားဆယ်ပြားတဘၣ်လီၤနီၤ, ယဆါတၢ်ကန့ၢ်ဒၣ် ဆိတဘးခံဘးညါန့ၣ်လီၤ, ယတနီၣ်အါလၢၤဘၣ်နီၤ, ယသ့ၣ်နီၣ်ထီၣ်က့ၤယမိၢ်လၢ အဝဲတူၢ်နးတူၢ်ဖှီၣ်တူၢ်ဆါသးနီၤ, ဝဲဖိလံၤတဖၣ်န့ၣ် ကမၤလိဘၣ်မၤဒိးဘၣ်တၢ်အဂီၢ်, ဒီးယအဲၣ်ဒိးတဲကျဲဖုၣ်န့ၣ်နီၤ, ယမိၢ်တုၤလၢသးပှၢ်တၢ်ဘျီဒီး ဖဲယမၤလိစီကၠိခါန့ၣ် အဝဲဆါတၢ်န့ၣ်လီၤ. အဝဲဆါတၢ်ကိးဂီၤဒဲး, ယအိၣ်ကၠိခါန့ၣ် ဝဲကၠိလဲၤတနံၣ်န့ၣ်မး 70 မၢလီၤနီၤ, အိၣ် 7 မၢ, အိၣ်ခိၣ်ဃၢၤယါန့ၣ်လီၤ. ဒီးအဃိန့ၣ် ပဖိအဖိဘၣ်ကမၤလိမၤဒိးဘၣ်တၢ်အဂီၢ် ဒီးတူၢ်ဆါဖှီၣ်ဆါသး, ယသ့ၣ်နီၣ်ထီၣ်ဒၣ်က့ၤ လၢယမိၢ်တဂၤအဃိ လၢဖံတဂၤအံၤအဃိန့ၣ် အခဲအံၤ ယဒွးထီၣ်ကဒါက့ၤ, မ့တမ့ၢ်လၢယမိၢ်တဂၤဘၣ်အဃိန့ၣ် အဖိလံၤတဖၣ်အံၤ တကဲပှၤကူၣ်ဘၣ်ကူၣ်သ့ဘၣ်. အခဲအံၤန့ၣ် အဝဲ ယမိၢ်အဖိအလံၤအလိၤန့ၣ် မၤန့ၢ် အဝဲဖျိထီၣ် college ကၠိနီၤ, မၤန့ၢ်ပှဲၤ 17 ဂၤ, 17 ဂၤန့ၣ် ပအိၣ်ဒီးတၢ်မၤလၤကပီၤက့ၤပှၤဖျိန့ၢ်ပှဲၤတဖၣ်အိၣ်တဘျီ, ဒီးဒ်န့ၣ်အသိးန့ၣ် ပှၤကွၢ်လၢပှၤဖျိလံာ်စီဆှံကၠိန့ၣ် အိၣ်နွံဂၤနီၤ, အဃိန့ၣ် ပဒုၣ်ပထၢဖိန့ၣ် ယမိၢ်ဒုတအိၣ်လၢၤဘၣ်. နာ်က့န့ၣ် ယမိၢ်န့ၣ် အတၢ်မၤဘူၣ်န့ၣ် ပစူးကါအီၤ ပဒုးကဲထီၣ်လၢတၢ်မၢလီၢ်တတီၤ, ပကိးလၢမ့ၢ်ဘၣ်ဆိၣ်ဂ့ၤအတၢ်မၢလီၢ်. အဃိန့ၣ် ယသ့ၣ်နီၣ်ထီၣ်ယမိၢ်လၢမုၢ်နံၤတနံၣ်ညါအံၤ, ယမိၢ်မ့ၢ်တူၢ်နးတူၢ်ဖှီၣ်တူၢ်ဆါခီၣ်ဆါသးနးနးကျၢၤကျၢၤအဃိဒီး အဖိဘၣ်အလံၤတဖၣ်အလိၤတဖၣ်န့ၣ် ဘၣ်ဆိၣ်ဂ့ၤလၢအဃိလီၤ. အဃိန့ၣ် မိၢ်လၢအပျံၤယွၤ, မိၢ်လၢအပာ်ဒိၣ်ယွၤ, မိၢ်လၢအနာ်ယွၤန့ၣ် အဖိတဖှီၣ်ဘၣ်. အဖိန့ၣ်တကဲပှၤကလီကလးဘၣ်နီၤ, အဖိန့ၣ်ဘၣ်ဆိၣ်ဂ့ၤလီၤ. စံးထီၣ်ပတြၢၤ 2 အခံ 8 တဲ ကယဲၢ်ဝဲလၢပျံၤယွၤန့ၣ် ပိာ်ကျဲန့ၣ် ကဘၣ်ဆိၣ်ဂ့ၤလီၤ. မတၤထံၣ်န့ၢ်အမါလၢမၤတၢ်သ့တဂၤလဲၣ် အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤသန့ၤသးလၢအီၤ, ဒီးတၢ်အါထီၣ်တစှၤလီၤဘၣ်. ယမိၢ်လီၤဂာ်ဒ်တၢ်မျၢ်လၢအလုၢ်ဒိၣ်ပှ့ၤဒိၣ်ဝဲလၢ အဃိဒီး အဝဲအံၤမ့ၢ်တၢ်ဒုးသ့ၣ်ညါလီၤသးလီၤ. တၢ်လၢခံကတၢၢ်တစဲးဖိန့ၣ် ယဖးဘၣ်တၢ်ဒိတခါ, တဲဝဲဒၣ်မိၢ်တဂၤ, မိၢ်တဂၤန့ၣ်မ့ၢ်မုၣ်ကမူၣ်ကမဲလီၤ, ကွၢ်ဝဲအဖိတဂၤန့ၣ် ကွၢ်ကွၢ်ကွၢ်လၢဖိတဂၤဒိၣ်တုာ်ခိၣ်ပှဲၤဘျီန့ၣ်, မိၢ်တဂၤအံၤန့ၣ် အဝဲ အမဲာ်ချံတထံၣ်ဒၣ်ဘၣ်, တထံၣ်ဘၣ်ဒီးအဖိခွါဝဲအံၤန့ၣ် ကလဲၤပာ်တီၢ်မိၢ်လၢပှၢ်ပူၤန့ၣ်, ခ ခီပညီကလဲၤပာ်တီဝဲတကွၢ်လၢၤဘၣ်, ကတၢၢ်လဲၤတၢၢ်ဝဲအမိၢ်လၢပှၢ်ပူၤ, က့ၤလဲၤလၢကျဲန့ၣ်, အမိၢ်သံကွၢ်အဖိခွါ, နကလဲၤပာ်ယၤဖဲလဲၣ်, နကလဲၤဖဲလဲၣ်, ယကလဲၤဆှၢနၤလၢယသကိးဟံၣ်လီၤ. အမဲာ်ချံထံၣ်ဒၣ်, အမိၢ်တဲအီၤ, နမ့ၢ်လဲၤန့ၣ် ကွၢ်နီၣ်ကျဲလၢနကဟးက့ၤဒၣ်ဂ့ၤ, နသုတဟးဖျိးတဂ့ၤ. အဝဲလဲၤပာ်အမိၢ်လၢပှၢ်ပူၤဒီး အဝဲဟးက့ၤဒီး ဟးက့ၤလၢကျဲသ့ၣ်နီၣ်ထီၣ်ဝဲ, ဖိခွါဧၢ, နဟးကွၢ်နီၣ်ကျဲ, နဟးက့ၤသုတကမၣ်တဂ့ၤနီၤ. အဃိန့ၣ် ဖိခွါတဂၤအံၤဆိကမိၣ်ထီၣ်ဝဲဒီးအမဲာ်ထံလီၤဝဲလီၤ. နာ်က့န့ၣ် မိၢ်န့ၣ်ဘၣ်သံတီၢ်လၢပှၢ်ပူၤန့ၣ်, ဖဲမိၢ်တူၢ်နးတူၢ်ဖှီၣ်ကသူၣ်ဆါသးကွၢ်ထွဲအီၤနာ်က့န့ၣ် တုၤလၢမုၢ်တနံၤန့ၣ် လဲၤပာ်တီၢ်က့ၤအမိၢ်လၢပှၢ်ပူၤလီၤ. ပဝဲမိၢ်မုၢ်နံၤကိးဂၤဒဲး လၢပကျဲၤဒၣ်ပကအဲၣ်မိၢ်, ပယူးယီၣ်မိၢ်, ပာ်လုၢ်ပာ်ပှ့ၤမိၢ်, မိၢ်လၢအပျံၤယွၤအဲၣ်ယွၤန့ၣ် ဖိဘၣ်ဆိၣ်ဂ့ၤလၢအဃိလီၤ. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.